ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမးရှး 29 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤယတဲပၠးတၢ်ကစီၣ်ခိၣ်တီကအိၣ်ဝဲသၢထံၣ်နီၤ လွံၢ်ထံၣ်ဃုာ်ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတဲသံစရီနီၤ. တၢတထံၣ်န့ၣ် မ့ၢ်ဝဲလၢသုးက့ဃုနီၤ ဖဲထံကပျၢၤဒုၣ်ဒါသုးကလၢၤ ဒုၣ်ဒါသ့ၣ်တဖၣ်န့ၣ်သိးကပာ်လီၤဝဲဒၣ် အတၢ်စုကဝဲၤန့ၣ်နီၤ ပှၤဟ့ၣ်အီၤတၢ်ဆၢကတီၢ်န့ၣ်နီၤ. ခံထံၣ်တထံၣ်န့ၣ်မ့ၢ်လၢ ဗိုလ်ကျားအင်းဒီး သင်းစော်မင်းနီၤ ကထုး ဖးကွံာ်အသးလၢနီၤ သုးခိၣ်ဆံၣ်သူးအိၣ်ဒီး ကမၤသကိးက့ၤတၢ်ဒီးဒုၣ်ဒါသုးမီၤစိရိၤဒီးနီၤ တၢ်ကစီၣ်ပၢၢ်ထီၣ်တၢ်ကဲန့ၣ်ခါဒီးနီၤ ဒီးတရူးဒီးပယီၤကီၢ်ဆၢလၢလွဲၢ်ကဲနီၤ အဝ့ၢ်ဒီးကီၢ်ဆၢတြဲၤသ့ၣ်တဖၣ်န့ၣ် KIA သုးမုၢ်ဒိၣ်ထီၣ်သ့မၤန့ၢ်ဝဲ တၢ်ကစီၣ်ပာ်ဖျါဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီသ့ၣ်တဖၣ်န့ၣ်လီၤနီၤ. ပှၤလၢသုးက့ဃုနီၤ ထံကပျၢၤသုးကလၢၤသုး ဒုၣ်ဒါသုးမီၤစိရိၤသုးသ့ၣ်တဖၣ်န့ၣ် ဒ်သိးကပာ်လီၤဝဲတၢ်စုကဝဲၤအဃိန့ၣ် ပဟ့ၣ်အီၤဝဲတၢ်ဆၢကတီၢ်ဒံးမးနီၤ. ပှၤတထီၣ်သ့ဒံးမး ခီပညီဟ့ၣ်တၢ်ဆၢကတီၢ်ယဲန့ၣ်နီၤ. ဝဲဒၣ်ကညီကီၢ်စဲၣ်နီၤ ဖဲဒူပျၤယၤကီၢ်ရ့ၣ် သုးက့ဃုပၢပြးလီၢ်ကဝီၤနီၤ မ့ၢ်လၢကီးတရံးကီၢ်ဆၣ်မၠၣ်ဝတံၤဝ့ၢ်လၢထံထၣ်တကပၤနီၤ ထံကပျၢၤဒုၣ်ဒါသုးမီၤစိရိၤအသုးကလၢၤပူၤန့ၣ် အသုးဖိသ့ၣ်တဖၣ်န့ၣ် ပဝဲဒၣ်ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ဒီး KTLA အသုးပာ်ဖှိၣ်သ့ၣ်တဖၣ်န့ၣ်နီၤ ပမၢဝဲဒၣ်ဒုၣ်ဒါသုးမီၤစိရိၤပာ်လီၤတၢ်စုကဝဲၤမးနီၤ. ဒီးဒုၣ်ဒါသုးမီၤစိရိၤန့ၣ် တပာ်လီၤတၢ်စုကဝဲၤဘၣ်နီၤ. ကန့ၣ်အဃိန့ၣ် အဝဲဒၣ် ထီဒါဝဲဒၣ် ပတၢ်ဃ့ထီၣ်အဃိန့ၣ်နီၤ တၢ်ဟဲခးလၢတၢ်တကဘီယူၤနီၤ ခးကၠိဝဲဒၣ်ကျိဖးဒိၣ်အိၣ်ဝဲဒၣ်န့ၣ်နီၤ ပဝဲဒၣ်တၢ်ပၢဆှၢကရူၢ်ဒီးသုးပာ်ဖှိၣ်တဖၣ် ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ထံကပျၢၤသုးကလၢၤ အဒုၣ်ဒါ အဝဲဒၣ်အသုးကလၢၤကိးမ့ၢ်လၢအဒုၣ်ဒါသုးမီၤစိရိၤအသုးရ့ၣ်ခိၣ်န့ၣ်နီၤ ပှၤစဲးကၠိဒီး phone မးနီၤ. ခီဖျိပှၤတဲကၠိဒီး phone န့ၣ်နီၤ ပှၤမၢပာ်လီၤတၢ်စုကဝဲၤနီၤ. ဘၣ်ဆၣ်သနာ်က့အဝဲန့ၣ် အဝဲဒၣ်ထီဒါဝဲဒၣ်တၢ်ပှၤစဲးကျၢအီၤန့ၣ်နီၤ ခး အဝဲဒၣ်မၢဝဲကဘီယူၤဟဲခးလီၤတၢ်နီၤ. အိၣ်ဝဲဒၣ်ဂ့ၤန့ၣ် ပဝဲဒၣ် KTLA န့ၣ် ကီၢ်သူလ့ၤသုးမုၢ်ဒိၣ် အထူးကီၢ်မံၤဒိၣ်နီၤ သုးခိၣ်ဒိၣ် ဘိးစၣ်လိနီၤ စံးဝဲဒၣ်န့ၣ်လီၤနီၤ. ဒ်န့ၣ်အသိးဒၣ် လၢ တၢ်ပၢဆှၢကရူၢ်လဲၤထီၣ်ဝဲဒၣ်တီခိၣ်တနံၤနီၤ လဲၤထီၣ်တုၤဝဲဒၣ်ထံကပျၢၤသုးကလၢၤန့ၣ် အဝဲဒၣ်စဲးဖိဒီးအဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤနီၤ တဲတၢ်တကိးတၢ်သ့ဒံးမးနီၤ. ကန့ၣ်ဖဲန့ၣ်တခီန့ၣ်တဲဝဲဒၣ်ပဃ့ မၢပာ်လီၤတၢ်စုကဝဲၤနီၤ. အဝဲသ့ၣ်မ့ၢ်ပာ်လီၤတၢ်စုကဝဲၤန့ၣ် NUG ပဒိၣ်သ့ၣ်တဖၣ်ဒီး PDF ခိၣ်နၢ်သ့ၣ်တဖၣ်န့ၣ်နီၤ ကကွၢ်ထွဲအဝဲသ့ၣ်အခံဂ့ၤဂ့ၤဘၣ်ဘၣ်နီၤ ကမၤစၢၤအဝဲသ့ၣ်ကန့ၣ်အဃိန့ၣ် ပဃ့ထီၣ်အီၤ ဘၣ်ဆၣ်သနာ်က့န့ၣ် အဝဲခီန့ၣ် အတအၢၣ်လီၤသးဘၣ်နီၤ. တၢ်အဃိန့ၣ် မၢဝဲဒၣ်ကဘီယူၤသ့ၣ်တဖၣ်ဟဲခးလီၤတၢ်နီၤ. ဒီးခးကၠိဃီတၢ်ဒီးကျိဖးဒိၣ်အိၣ်အဂီၢ်န့ၣ်နီၤ ဟဲခးလီၤတၢ်ဒီးကဘီယူၤန့ၣ် အဘျီအါလံမးနီၤ. ဒီးဒုၣ်ဒါသုးမီၤစိရိၤအိၣ်ဖဲန့ၣ်ခီန့ၣ် တၢ်သုးကလၢၤန့ၣ် အသုးကလၢၤန့ၣ် အသုးရ့ၣ်ခံရ့ၣ်နီၤ မ့ၢ်လၢခီၣ်သုးရ့ၣ် 32 ဒီးခီၣ်ချ့သုးရ့ၣ် 585 နီၤ အိၣ်ဆီလီၤသးဖဲထံကပျၢၤသုးကလၢၤ နီၢ်ကဒီးဒီးဂၤန့ၣ် အိၣ်လၢပှၤ 50 ဘျဲၣ်ဒၣ် ပှၤ 50 ဘျဲၣ်ဘၣ်ဆၣ်န့ၣ် အိၣ်ထီၣ်လၢမ့ၢ်ဃ့န့ၣ် ထီၣ်ဘၣ်ကီက့ၤနီၤ. ကန့ၣ်အဃိန့ၣ် ဆၢကတီၢ်ခဲအံၤခီန့ၣ် ပဝဲတၢ်ပၢဆှၢကရူၢ်တပၤန့ၣ် ပဟ့ၣ်လီၤဝဲဒၣ်ဒုၣ်ဒါသုးမီၤစိရိၤတၢ်ဆၢကတီၢ်ဒံးမးနီၤ. ဒ်သိးလၢကပာ်လီၤဝဲတၢ်စုကဝဲၤအဂီၢ်န့ၣ် ပဟ့ၣ်တၢ်ဆၢကတီၢ် အိၣ်ဒံးဝဲအဃိန့ၣ်နီၤ သုးခိၣ်စၢ်လိစံးဝဲဒၣ်န့ၣ်လီၤနီၤ. အဝဲသ့ၣ်န့ၣ် ပဟ့ၣ်တၢ်ဆၢကတီၢ်လီၤန့ၣ် ပမ့ၢ်ဟဲက့ၤပာ်ဖှိၣ်မၤသကိးတၢ်ဒီး ပဝဲတၢ်ပၢဆှၢကရူၢ်နီၤ မ့ၢ်ပာ်လီၤတၢ်စုကဝဲၤ မ့ၢ်တဟဲက့ၤပာ်ဖှိၣ်မၤသကိးဘၣ်ဒီး အဝဲန့ၣ် ကဘၣ်တိၢ်ဝဲ ကဘၣ်ထံၣ်ဘၣ်ဝဲတၢ်ကီတၢ်ခဲမးနီၤ. ပှၤမ့ၢ်ထီၣ်သ့သ့ယၤစခါဘျီဒီး ကဘၣ်သံဝဲန့ၣ်နီၤ. ကန့ၣ်အဃိန့ၣ် ခီဖျိလၢပဝဲဒၣ်လူၤသးဆ့န့ၣ် တၢ် ကဝဲဒၣ်ကဒဲကဒဲန့ၣ် တၢ်လူၤသးဆ့ တၢ်ကဒဲတၢ်အဲၣ်လိာ်တၢ်ကွံသးဒ်အဃိန့ၣ် ပမၢဝဲဒၣ်ပာ်လီၤတၢ်စုကဝဲၤလီၤနီၤ. ဘၣ်ဆၣ်အဝဲန့ၣ် တဒိကနၣ်ဘၣ်နီၤ. အပၢ်ဝဲတဲဝဲဃီန့ၣ် သးမ့ၢ်တသံဝဲန့ၣ် သးသုးကလၢၤတလီၤဘၣ်နီၤ. ငါမသ့ ငါစခါမကျစရမးနီၤ. ပဝဲဒၣ်သးမ့ၢ်တသံဘၣ်န့ၣ် သးသုးကလၢၤတဘၣ်လီၤဘၣ်. ကန့ၣ်အဃိန့ၣ် လၢပဝဲဒၣ်တၢ်ပၢဆှၢကရူၢ်ပနာ်က့န့ၣ် ပမ့ၢ်တန့ၢ်ဘၣ်ဝဲဒၣ်ထံကပျၢၤသုးကလၢၤနာ်က့ ပတက့ၤလၢဟံၣ်က့ဘၣ်နီၤ. ကန့ၣ်အဃိန့ၣ် ပကဒုးလၢအန့ၢ်က့နီၤ. ကန့ၣ်အဃိန့ၣ် ဒီးဖဲ ထံကပျၢၤစခါ ထံကပျၢၤစခါန့ၣ် အဝဲဒၣ် ပှၤထီၣ်တၢ်ဒုးပာ်ဖှိၣ်မၤသကိးန့ၣ် ပၣ်ဃုာ်ဒီးအဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် သုးမုၢ်ဒိၣ်သုးရ့ၣ် 103 မးနီၤ. သုးခိၣ်ဒိၣ်မ့ၢ်ဝဲဒၣ် စီၤသ့ၣ်ဂ့ၤနီၤ, စီၤသ့ၣ်ဂ့ၤ, ဒီးအဝဲဒၣ် ကညီဂၤသးကရၢသုးမုၢ်ဒိၣ်သုးရ့ၣ် 8 နီၤ, အဝဲဒၣ်သုးခိၣ်ဒိၣ်ဝဲဒၣ် စီၤအဲၣ်မၠးထူမးနီၤ. အဝဲသ့ၣ်နာ်က့န့ၣ် ဖဲဝီၤလ့ၤဒီးစူၣ်ကလံၣ် ဒုၣ်ဒါသုးမီၤစိရိၤ အခီၣ်ချ့သုးရ့ၣ် 5 ဝး အသုးရ့ၣ်ခိၣ်အမံၤလၢသုးရ့ၣ်အူနီၤ. သုးရ့ၣ်အူတဂၤအိၣ်နာ်က့န့ၣ် ဝဲဒၣ် KNDO ဒီး KNLA သုး အဝဲဒၣ်သုးခိၣ်ခံဂၤနာ်က့န့ၣ် တဲဝဲဒၣ် ဒုၣ်ဒါသုးမီၤစိရိၤဒီးအိၣ်ဆီလီၤသးဖဲန့ၣ် ဝီၤလံၤဒီးဆူကလံၤနီၤ, မၢဝဲတၢ်ပာ်လီၤတၢ်စုကဝဲၤစ့ၢ်ကီးန့ၣ်လီၤနီၤ, ဖဲမဟါတနံၤနီၤ ဟ့ၣ်ပလီၢ်ဘၣ်ဝဲနီၤ, ဒီး ပှၤလဲၤထီၣ်မၤဝဲတၢ်ဒုးဆၢကတီၢ်အခါန့ၣ်နီၤ, အဝဲသ့ၣ်ဂီၤဒီး အဝဲတဟ့ၣ်တၢ်စံးဆၢနီတမံၤနီၤ, ကဘၣ်လီၤတၢ်စုကဝဲၤဒီးပာ်လီၤဝဲ ကယူၢ်ဒီးနီၣ်တယၢ် နီၣ်တယၢ်အဝါ တတဲနီတမံၤဒံးဘၣ်နီၤ, ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ဘၣ်ဒီးလၢတဲဝဲဒၣ် နထံယိနာ်က့တန့ၢ်ဘၣ်, အဝဲန့ၣ်အိၣ်ဝဲလၢဝီၤလံၤ ဗျူဟာကုန်း တပၤန့ၣ် ခးလီၤဝဲကျိဖးဒိၣ် 122 မမ howitzer ကျိဖးဒိၣ်သ့ၣ်တဖၣ်နီၤ, တကးဒံးဘၣ်ဒီးကဘီယူၤဒုးသ့ၣ်တဖၣ်န့ၣ် ဟဲခးလီၤတၢ် ဖဲအပူၤကွံာ်န့ၣ်အိၣ်ယဲၢ်ဘျီလံမးနီၤ, တၢ်မၤလီၤစဲးဆၢထီၣ်ခဲအံၤန့ၣ် တၢ်တဟဲခးလီၤတၢ်နီတမံၤဒံးဘၣ်နီၤ, ဝဲဒၣ်နာ်က့ ဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် တၢ်ထီၣ်ဒုးန့ၣ်တမၤန့ၣ် အိၣ်ပတုာ်ပာ်စၢၤဘၣ်နီၤ, အိၣ်ဝဲဒၣ်ဂ့ၤန့ၣ် KTLA ကီၢ်သူလ့ၤသုးမုၢ်ဒိၣ်ထုးထီၣ်လီၤဝဲတၢ်ကစီၣ်ဖဲ မဟါတနံၤန့ၣ်လီၤနီၤ, ဖဲတနံၤညါအခီန့ၣ် သုးတၢ်ဟူးတၢ်ဂဲၤန့ၣ် တအိၣ်နီတမံၤဒံးဘၣ်နီၤ, ဒီးဒုၣ်ဒါသုးမီၤစိရိၤနာ်က့န့ၣ် တၢ်တခးလီၤကျိဖးဒိၣ်တက့ၢ်ဘၣ်, ပှၤအိၣ်ခိးကနၣ်နီၤ, ခီန့ၣ် ပှၤတခီဖျိပှၤတထီၣ်ခးဒံးဘၣ်န့ၣ် ပှၤခိးကနၣ်မး အကဟဲစဲးဃီၤဖိနီၤ, အမ့ၢ်ဟဲစဲးဃီၤဖိလၢ ကပာ်လီၤတၢ်စုကဝဲၤန့ၣ် မ့ၢ်ယူၢ်ဒီးနီၣ်တယၢ်ဝါမတၤန့ၣ် အဝဲဒၣ် ပှၤအိၣ်ခိးကနၣ်ဒံးဘၣ်နီၤ, တနံၤညါအိၣ်ခိးကနၣ်ဒံး ခဲမုၢ် အိၣ်န့ၣ်တနံၤခံနံၤယါအံၤနီၤ, ခိးကနၣ်မ့ၢ်တဘၣ်ဂၤဘၣ်ဒီး ပှၤကထီၣ်သ့ဝဲလၢအပျးလီၤနီၤ, ဝဲဒၣ်တၢ်ပၢဆှၢကရူၢ်ဒီး ပကစၢ်လၢပှၤတဲဝဲဒၣ်လၢ ထံကဘျၢစခါမ့ၢ်တလီၤန့ၣ် ပတက့ၤလၢဟံၣ်က့ၤဘၣ်နီၤ, မ့ၢ်လၢမီၤစိရိၤပှၤခီန့ၣ် တဲဒၣ်လၢ သးမ့ၢ်တသံနာ်က့ စခါန့ၣ် ဘၣ်လီၤဘၣ် ခီပညီန့ၣ် ကဘၣ်ထီၣ်ဒုးဝဲလၢအသံမးနီၤ, အကၢ်မ့ၢ်သံန့ၣ် စခါန့ၣ်ဒီး ပကန့ၢ်ဘၣ်မး ကန့ၣ်အဃိန့ၣ် တၢ်လဲၤထီၣ်ခးဝဲဒၣ် ထံကဘျၢသုးကလၢၤန့ၣ် သးပူၤတ့ၢ်မးနီၤ, တစးထီၣ်လဲၤထီၣ်ဒုးဝဲလၢ လါမၤၡး 19 သီတုၤလၢဆၢကတီၢ်ခဲခါအံၤန့ၣ် တုၤလၢလါမၤၡး 29 သီ ဖဲမဟါတနံၤမးနီၤ, သုးကရၢသုးပာ်ဖှိၣ်သ့ၣ်တဖၣ်န့ၣ် တၢ်ခိၣ်ရိၣ်မဲန့ၣ် မ့ၢ်ဝဲဒၣ်လၢ KTLA မးပာ်ဖှိၣ်နီၤ, KTLA ကီၢ်သူလ့ၤသုးမုၢ်ဒိၣ် Black Rainbow အသုးရ့ၣ်နီၤ, Tiger သုးရ့ၣ်, ကဆီဝါသုးရ့ၣ်ဒီး အတၢ်ကီၢ်သူလ့ၤသုးမုၢ်ဒိၣ် Special Commando အသုးရ့ၣ်နီၤ, Karen Special Black Force အသုးရ့ၣ်ဒီး အဝဲဒၣ်လီၢ်ခၢၣ်သးအသုးကျိၤသုးရ့ၣ် သုးကျိၤခံဘိနီၤ, ဒီးပဝဲဒၣ် KNLA ကီၢ်သူလ့ၤသုးမုၢ်ဒိၣ် သုးရ့ၣ် 103 ဒီး DKBA အသုးပာ်ဖှိၣ်တနီၤ ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. ဒီးလီၢ်ကဝီၤဖဲသုးက့ 6 နာ်က့န့ၣ် ဖဲလါလါမၤၡးအကတီၢ်ကိးပူၤန့ၣ် ပထီၣ်သ့န့ၢ်ဝဲစခါန့ၣ် တဘျုးဖျဲၣ်လံမးနီၤ, လၢသုးခိၣ်ဒးဘၣ်အိၣ်တကပၤန့ၣ် ထီၣ်သ့န့ၢ်ဝဲလၢ ခမရ 355 356 နီၤ, ဒီးလၢသ့ၣ်ငါညီနီၤ ရဲစခန်း တကးဒံးဘၣ်လၢ ဘလူးစခန်း ဒီး လၢကၠဲၣ်ဒိးတကပၤန့ၣ် မ့ၢ်ဝဲဒၣ်ကၠဲၣ်ဒိး ဗျူဟာကုန်း နီၤ, ကၠဲၣ်ဒိး ဗျူဟာကုန်း တဘျီန့ၣ်လၢ မဲာ်သရီထၣ်စခန်းန့ၣ် လၢသုးက့ 7 လီၢ်ကဝီၤလၢ တၢ်တီၤန့ၣ်နီၤ ပထီၣ်သ့မးန့ၣ် ဒီးကီၢ်ဘ့ၣ်ဝဲဒၣ်သုးရၢသုးမီၤစိရိၤ အပလံၤသုးကလၢၤသ့ၣ်တဖၣ် ပထီၣ်သ့န့ၢ်ဝဲန့ၣ် တဘျုးတီၤလံက့နီၤ, ပထီၣ်သ့တၢ်ဃီန့ၣ် ဖဲန့ၣ်န့ၣ် မ့ၢ်ဝဲဒၣ်လၢ KNLA မးနီၤ, ကညီထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်ဒီးကမျၢၢ်တၢ်ဒိးသုးသ့ၣ်တဖၣ် ပာ်ဖှိၣ်မၤသကိးဝဲထီၣ်သ့န့ၢ်ဝဲဒၣ်န့ၣ်လီၤ. အံၤမ့ၢ်ဟးသုးက့ 6 အလီၢ်ကဝီၤတၢ်ဒုးကစီၣ် တၢ်ဂ့ၢ်ပိာ်ထွဲသ့ၣ်တဖၣ် တပျးမူသမါန့ၣ်လီၤ. ဒီးယကစးတဲတၢ်လၢဘၣ်ဃးလၢ BGF မ့ၢ်န့ၣ် KNA နီၤ, တၢဘိၣ်ကၠါအ့ဒီး သ့စီၤမ့နီၤ, လၢအထုးဖးအသးလၢနီၤ, ဘိၣ်ဆံၣ်သူးတဖၣ်န့ၣ် ပာ်ဖှိၣ်မၤသကိးက့ၤတၢ်ဒီး သုးကီၣ်ကးဒီး ဝံၤန့ၣ် အိၣ်ဆၢထၢၣ်ကဒီးဝဲဒ် BGF တၢ်ကစီၣ်ပာ်ဖျါနီၤ, က့ၤကဲထီၣ် KNA ခဲအံၤ တကၠိဖိက့ၤကဲထီၣ် BGF ခဲအံၤ အတၢ်န့ၣ်တဘၣ်ဂီၢ်လၢၤဘၣ်နီၤ. တၢ BGF သုးဖိတနီၤလၢဆီတလဲအသးဆူကညီသုးမုၢ်ဒိၣ် KNA နီၤ တဖၣ်န့ၣ် ပာ်ဖှိၣ်မၤသကိးက့ၤတၢ်ဒီးသုးကီၣ်ကးဝံၤနီၤ အိၣ်ဆၢထၢၣ်ကဒီးဒ် BGF အသိးအဂ့ၢ် တၢ်သ့ၣ်ညါဘၣ်လၢ တၢ်ကစီၣ်လၢအိၣ်ဘူးဒီး BGF တဖၣ်အအိၣ်န့ၣ်လီၤ. BGF လၢပာ်ဖှိၣ်မၤသကိးက့ၤတၢ်ဒီးသုးကီၣ်ကး န့ၣ် မ့ၢ်ဝဲဒၣ် ဘိၣ်ကၠါအ့နီၤ, အသုးပၣ်ဃုာ်ဒီး သ့စီၤမ့အသုးဖိတဖၣ်စ့ၢ်ကီး ပၣ်ဃုာ်ဝဲအဂ့ၢ်န့ၣ် တဲဝဲန့ၣ်လီၤ. သ့စီၤမ့တခီန့ၣ် ဘိၣ်ဆံၣ်သူးတတူၢ်လိာ်အီၤဘၣ်အဃိန့ၣ် နုာ်လီၤက့ၤဝဲဆူနီၤ ဘိၣ်ကၠါအ့အဖီလာ်န့ၣ်လီၤ. တၢ်ကစီၣ်တခါန့ၣ် တချုးထံၣ်လၢအဝဲဒၣ် အကျိာ်ထံလၢပှၤကညီကျိာ်န့ၣ် ကွဲးလၢပယီၤကျိာ်န့ၣ် တၢ်ကစီၣ်တန့ၢ်တခါခါလံနီၤ. ယထံၣ်လၢသးနုာ်ခဲဃီ မ့ၢ်ထံၣ်လၢမတၤတၢ်ကစီၣ် ယကွၢ်န့ၣ် တခါဃီနီၤ တခါခါန့ၣ်ဒီး ကျိာ်ထံဝဲလံဒီးတဲပျးဘၣ်နီၤ. ခီဖျိလံတကျိၤအံၤန့ၣ် အကွဲးပယီၤကျိာ်န့ၣ် အကန့ၣ်လီၤ ခီဖျိကန့ၣ်လီၤ. ခီဖျိသ့စီၤမ့တဂၤန့ၣ် တဲဝဲဒၣ်သုးခိၣ်ဆံၣ်သူးတၢ်တတူၢ်လိာ်ဘၣ်. ခီဖျိတၢ်တူၢ်လိာ်ဘၣ်လီၤဒီး အဝဲက့ၤဃီအိၣ်က့ၤဒီးဝဲန့ၣ်လၢ သုးခိၣ်ကၠါအ့အိၣ်န့ၣ် ခီဖျိသုးခိၣ်ဆံၣ်သူးန့ၣ် တၢ်တတူၢ်လိာ်ဘၣ်န့ၣ်လဲၣ်. ဒီး နဖှဲးစံးထီၣ်က့ၤနသုးလၢဝဲဒၣ် KNA ကညီဒီကလုာ်သုးမုၢ်ဒိၣ်လံဒီး သုးခိၣ်သ့စီၤမ့နာ်က့ဒီး ကက့ၤအိၣ်ဒီးနၤ တတူၢ်လိာ်ဘၣ်န့ၣ် မ့ၢ်တၢ်အပြဿနာ တၢ်သဘံၣ်သဘုၣ်ကအိၣ်ကဲလဲၣ်မ့ၢ်တယၤတဘၣ်ဘၣ်နီၤ, အဂ့ၢ်အကျိၤတကဘၣ်အိၣ်ဝဲနီၤ, တၢ်လၢလံာ်မဲာ်ဖျၢၣ်ဒီးကွဲးယဲလီၤနီၤ. တၢ်န့ၣ် သ့စီၤမ့တခီန့ၣ် ဘိၣ်ဆံၣ်သူးတတူၢ်လိာ်ဘၣ်နီၤ, အဃိန့ၣ် နုာ်လီၤက့ၤဝဲဆူဘိကၠါအံၤအဖီလာ်န့ၣ်လီၤ. အဝဲသ့ၣ် အိၣ်ဆၢထၢၣ်ကဒီးဒ်ဒီး BGF တၢ်စဲပနီၣ်န့ၣ်လီၤ. တၢ်စဲပနီၣ်န့ၣ် ခီပညီ ထိထီၣ်ဃာ်ဝဲလဲၤမၤဆၢကတီၢ်မးနီၤ, မ့ၢ်ဘိကၠါအံၤဃီန့ၣ်မ့ၢ် သုးခိၣ်ကၠါအံၤန့ၣ် နၢ်ဟူဘၣ်မံၤယဲနီၤ, အဝဲဖဲ ကအိၣ်ဝဲဒၣ်ဖဲ ကၠါအံၤလဲၣ်မ့ၢ်အိၣ်ဖဲလဲၣ် သုးက့ဃုလၢ်, အိၣ်လၢသုးက့တၢတဖၣ်ဃီနီၤ ယတဘၣ်နီၤ, ကၠါအံၤဒီး ပသ့ၣ်ညါကၠါအံၤန့ၣ် အိၣ်လၢတဘျုးတီၤမးနီၤ, အမံၤလၢဘိကၠါအံၤတဂၤန့ၣ်နီၤ, အမံၤဃီနီၤ တၢ်လီၢ်ဒီးကၠါအံၤန့ၣ်မ့ၢ်ဝဲနီၤ, ကန့ၣ်န့ၣ် ပှၤဖှိၣ်မၤသကိးတၢ်ဒီးသုးကီၣ်ကး ဒီးနီၤ BGF တၢ်စဲပနီၣ် မ့ၢ်ပၢ်န့ၣ်နီၤ, တမ့ၢ်ဝဲဒၣ် KNA အပှၤဘၣ်အဂ့ၢ်န့ၣ် KNA ပတီၢ်ထီခိၣ်နၢ်တဂၤ တဲဟ့ၣ်ပလီၢ်ဝဲလီၤ. ခီပညီပှၤလၢပာ်ဖှိၣ်မၤသကိးတၢ်ဒီးဒုၣ်ဒါသုးမီၤစိရိၤဒီးထီၣ်ထီၣ်ဘဲးတစ့ BGF သ့ၣ်တဖၣ်န့ၣ် တမ့ၢ်ဝဲဒၣ် KNA န့ၣ်ပှၤဘၣ်မနီၤ, ကမ့ၢ်ဝဲသ့ၣ်ညါ ဘဲးတစ့လၢ BGF လီၤန့ၣ် ကမ့ၢ် BGF န့ၣ် ကမ့ၢ်သုးခိၣ်ကီၢ်ဆၢန့ၣ် သုးခိၣ်ကီၢ်ဆၢဒီးအိၣ်လၢ မ့ၢ်လၢစုဒုၣ်စုတီၤဖးလါန့ၣ်, အဝဲသုးခိၣ်ဒိၣ်လၢ KNA တပၤတဂၤန့ၣ် တဲဟ့ၣ်ပလီၢ်မနီၤ, ပှၤဟ့ၣ်ပလီၢ်န့ၣ် အပူၤတ့ၢ်န့ၣ် ပှၤကတိၤတၢ် ပှၤတဲဟ့ၣ်ပလီၢ်တၢ်န့ၣ် အါတက့ၢ်သုးခိၣ်တဂၤန့ၣ် ကိးဝဲမံၤလၢ သုးခိၣ်တ့ၢ်ဝဲယဲနီၤ, အိၣ်ဖဲတၢ်တဂၤန့ၣ် အိၣ်ဖဲမၠၣ်ဝတံၤလီၢ်ကဝီၤနီၤ. တၢ်လၢအဲၣ်ဒိးတဲဘၣ်ကမျၢၢ်တဖၣ်န့ၣ်မ့ၢ်ဝဲဒၣ်နီၤ, ပတမၤသကိးတၢ်ဒီးသုးကီၣ်ကးလၢၤဘၣ်နီၤ, သုးဖိတကပၤမ့ၢ်တဟ့ၣ်ဒုးသ့ၣ်ညါတၢ်နီတမံၤ မ့ၢ်အိၣ်သကိးတၢ် သကိးတပူၤဃီဒီးသုးကီၣ်ကးဝံၤနီၤ, ထီထီၣ် BGF တၢ်စဲမနီၤန့ၣ် တမ့ၢ် KNA သုးဖိအဂ့ၢ်န့ၣ် ခိၣ်နၢ်အဝဲန့ၣ် တဲဝဲလီၤနီၤ. ဒီးမ့ၢ်ဝဲဒၣ်ခါန့ၣ်ဒ် နထီထီၣ်နဘဲတစ့လၢ KNA ခဲကနံၣ်န့ၣ် ထီလၢ BGF န့ၣ် အိၣ်လၢပယီၤဒ် မ့ၢ်ဝဲဒၣ် BGF လီၤနီၤ. တၢ်နကစီၣ်နခီၣ်ထံးဒီးပနီၣ်ဘၣ်လံနီၤ, တနီၤနီၤန့ၣ် တၢ်တအဲၣ်ဒိးက့ၤဝဲလၢ KNA ဘၣ် တနီၤနီၤန့ၣ် ကအိၣ်လၢ မီၤစိရိၤစုဒုၣ်စုတီၤဖးလါကန့ၣ်အဃိန့ၣ် နတဘၣ်နမံၤအိၣ်ဒၣ်ဝဲ, အမ့ၢ်ဟဲက့ၤတနီၤလံန့ၣ် အိၣ်ဒီးဖဲန့ၣ် ကအိၣ်ဆံးအါလဲၣ်, အမ့ၢ်အိၣ်န့ၣ်ဒီး ယၤလိာ်သးတံၤတံၤဃီ, လဲၤဃူဃူက့ၤဃူတမ့ၢ်နီၤ, လၢခီၣ်ထံးဒီးထုးဖးသးလၢ DKBA လံ, ထုးထီၣ်ထုးဖးသးလၢကဲထီၣ်လၢ DKBA လံ DKBA လၢကဲထီၣ်ဒီးလၢ BGF, BGF ခါ ကက့ၤကဒါလၢပှၤကညီသုးတဖၣ်ဒီးကဲဘၣ်ကဲထီၣ် BGF န့ၣ် အမ့ၢ်မၤလၢမီၤစိရိၤတၢ်ဖံးတၢ်မၤသ့ၣ်န့ၣ် မ့ၢ်ဘၣ်ဒုးလိာ်ဒုးတံၤတံၤဃီ, တလိၣ်ကနၣ်ထံအါလၢၤဘၣ်နီၤ. တဲဝဲ KNA လၢဘိၣ်ဆံၣ်သူးတီခိၣ်ရိၣ်မဲဝဲန့ၣ် ဟးထီၣ်ဝဲလၢသုးကီၣ်ကး အစုတီၤဖီလာ်ဝံၤတဟံးန့ၢ် လါလဲဒီးတၢ်အီၣ်တၢ်အီလၢၤဘၣ် လၢသုးကီၣ်ကးအိၣ်ဘၣ်ဒီးနီၤ, အသုးမုၢ်သံၣ်ဘိဟံၣ်ဖိဃီဖိတဖၣ်န့ၣ်တခီန့ၣ် KNA ဟ့ၣ်မၤစၢၤအီၤလၢ တၢ်အီၣ်တၢ်အီတဖၣ်လီၤနီၤ. ဒီးနမ့ၢ်န့ၢ်ဘၣ်တၢ်အီၣ်တၢ်အီန့ၣ်ဘၣ်လံနီၤ, နပာ်သးလၢနကဲပှၤကညီ ပှၤဒုးပယီၤ ပှၤကဒုးလီၤပှၤဒုးဒုၣ်ဒါသုးမီၤစိရိၤဒီး နနာ်က့န့ၣ် မ့ၢ်တဒုးက့ဘၣ်ဒီး နဘၣ်မၤစၢၤမီၤစိရိၤန့ၣ် သးမံလံနီၤ. ခဲန့ၣ် ပှၤကဒုးလီၤပှၤမီၤစိရိၤ နဲနကမၤစၢၤလၢမီၤစိရိၤဒီး တဲတဘၣ်လၢၤဘၣ်နီၤ, ပှၤကညီဖိသ့ၣ်တဖၣ်နီၤ. တၢ်ကစီၣ်ပာ်ဖျါ စိတ်ဝင်စား အဃိတဲပျးနီၤ. တၢ်ကစီၣ်ယကွၢ်လၢ R2K အဝဲဒၣ် ကျိထံဝဲဝံၤလံဘျီန့ၣ် ယတဲဘၣ်ညီကနီၤ. အတၢ်ကစီၣ်အဝဲကျိလၢအဂၤန့ၣ် ပာ်ဖျါကလဲာ်, ဆၢလၢ reference ပာ်ဖျါခဲလၢာ်နီၤ. တၢ်ကစီၣ်တခါမး ခီဖျိတခါဃီလီၤ. ဖးလၢပှၤကညီကျိာ်ဒီးလဲၤဝဲလိၤဒိးကဲနီၤ. တဘျီယကတဲဝဲတၢ်ဒုးကစီၣ်လၢကချ့ၣ်နီၤ. တဟါန့ၣ် ကွၢ်လၢ breaking news မးနီၤ. ကချ့ၣ်န့ၣ် သ့ဒီဝ့ၢ်သ့ဒီ မီၤစိရိၤသုးကလၢၤတကးန့ၣ် တဟါန့ၣ် breaking news ဖဲတဂီၤညါလီၤမးနီၤ. တဲဝဲဒၣ် တရုတ်မြန်မာနယ်စပ်နော် လွယ်ဂျယ်မြို့နယ် နယ်စပ်ဂိတ်တို့ကို KIA က ဝန်းရံပိတ်ဆို့သိမ်းဆည်းလိုက်ပြီးနော် စစ်ကောင်စီလက်အောက်ခံ ဌာနဆိုင်ရာဝန်ထမ်းများ စစ်သားများ တရုတ်ဘက်သို့ ထွက်ပြေးနော် တချို့နဲ့ ပြေးမရ ပိတ်မိနေ KIA က စစ်ဆင်ရေးနှင့် ပထမဆုံးသိမ်းယူသောမြို့မှာ လွယ်ဂျယ်မြို့ဖြစ်လာ ခီဖျိအဝဲမၤတၢ်ထီၣ်တုၤအဘျီဝဲအံၤန့ၣ် သ့န့ၢ်ဘၣ်ဝ့ၢ်န့ၣ် မ့ၢ်ဒၣ်ဝ့ၢ်လွယ်ဂျယ်တဖျၢၣ်န့ၣ်တဒၣ်, ဒီးဒုၣ်ဒါသုးမီၤစိရိၤလၢပှၤလဲၤထီၣ်ခးဖဲလွယ်ဂျယ်ဝ့ၢ်ဒီး တၢ်သမံ ကီၢ်ဆၢတၢ်သမံသမိးတြဲၤသ့ၣ်တဖၣ်နီၤ, ဘၣ်ခါန့ၣ် တနီၤနီၤန့ၣ် တၢ်ဃ့ၢ်ထီၣ်ကွံာ်လၢတရူးကီၢ်တပၤနီၤ, တနီၤနီၤန့ၣ် ဃ့ၢ်ထီၣ်ဝဲတဖျိဘၣ်ဒီး ကတးထီၣ်ဃာ်ဖဲအသုးကလၢၤကိးပူၤ ဖဲဝ့ၢ်ကိးပူၤတနီၤနီၤ, ကချ့ၣ်ကီၢ်စဲၣ်ဖဲမိၢ်မီၢ်ကီၢ်ဆၣ်နီၤ, တရူးဒီးကီၢ်ပယီၤအဆၢ မ့ၢ်ဒၣ်လၢလွယ်ဂျယ်ဝ့ၢ်ဒီး အတၢ်သမံသမိးတြဲၤ အကီၢ်ဆၢတၢ်သမံသမိးတြဲၤမးနီၤ, တၢ်သမံသမိး နယ်စပ်ဂိတ် န့ၣ် ကီၢ်ဆၢတြဲၤမး, တၢ်ကူၣ်လဲၤမၤကၤတြဲၤသ့ၣ်တဖၣ်နီၤ, ပဝဲဒၣ် KIA ကချ့ၣ်သုးမုၢ်ဒိၣ်နီၤ ဖဲတဂီၤညါအံၤ ထီၣ်သ့န့ၢ်ဝဲဒၣ်ခဲလၢာ်န့ၣ်နီၤ, ကချ့ၣ်သုးမုၢ်ဒိၣ်ဂံၢ်ခီၣ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါန့ၣ် လါမၤရှး 27 သီ တၢ်လဲၤစးထီၣ်မၤတၢ်ထီၣ်တုၤဒီး ဖဲလွယ်ဂျယ်ဝ့ၢ် ဗန်းမော်ဒီးလွယ်ဂျယ်ကျဲဒီတကျိၤန့ၣ် ဒုၣ်ဒါသုးမီၤစိရိၤသုးကလၢၤဝဲဒၣ်ဖျၢၣ် 10 န့ၣ် ပှၤထီၣ်သ့န့ၢ်ဝဲဒၣ်ခဲလၢာ်န့ၣ်လီၤနီၤ. ဒီးဖဲတနံၤညါလါမၤရှး 20 သီ ဖဲလၢၢ်ကၠၢၤအဝ့ၢ်ဃီန့ၣ် ပှၤသ့န့ၢ်ဝဲဒၣ်လံန့ၣ်လီၤ. ဗန်းမော်ဒီးလၢၢ်ကၠၢၤကျဲဒီတကျိၤန့ၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ် ကသ့ဝဲအဂီၢ်န့ၣ် အတၢ်အိၣ်တ့ၢ်ဒံးဝဲဒၣ်န့ၣ် အိၣ်ဒၣ်ဝဲဒၣ် စ့လိတီၤ ဒုၣ်ဒါသုးမီၤစိရိၤအသုးကလၢၤတခါနီၤ. ဒီးလၢၢ်ကၠၢၤအဝ့ၢ်န့ၣ် လၢၢ်ကၠၢၤအဝ့ၢ်န့ၣ်ခါဒီး ပှၤထီၣ်သ့န့ၢ်ဝဲတနံၤညါလီၤမး တၢ်ခါန့ၣ် တၢ်အိၣ်ထီၣ်က့ၤဝဲဒၣ်ထဲဖဲဒဲး စ့လိတီၤနီၤ ဒုၣ်ဒါသုးမီၤစိရိၤအသုးကလၢၤတဖၣ်န့ၣ်တီနီၤ မ့ၢ်လၢလၢၢ်ကၠၢၤအဝ့ၢ်န့ၣ် ထီၣ်သ့န့ၢ်ဝဲတဂီၤညါန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ်နီၤန့ၣ် အပှၤမနီၤ ခီပညီဒုၣ်ဒါသုးမီၤစိရိၤအပှၤန့ၣ် ကမ့ၢ်လၢအစုဒုစံးထီၣ်ဖီလာ် ပမၤတၢ်ရူလၢတ့နီၤ မ့ၢ် ပြည်သူ့စစ် သ့ၣ်တဖၣ်န့ၣ် တနီၤန့ၣ် စံၣ်ကီးလၢဝဲဒၣ်တရူးကီၢ်ချုးတနီၤ တနီၤန့ၣ် စံၣ်ထီၣ်ဝဲဒၣ်ကတးထီၣ်ဝဲဒၣ်ဖဲဒဲး လၢၢ်ကၠၢၤအဝ့ၢ်ကိးပူၤန့ၣ်လီၤနီၤ. ဒီးအဝဲသ့ၣ်ဂီၤန့ၣ် KIA နာ်က့တၢ်တဲအီၤလၢပာ်လီၤတၢ်စုကဝဲၤမနီၤ ခီပညီဝဲဒၣ် မ့ၢ်ပာ်လီၤတၢ်စုကဝဲၤ ဘၣ်ဆၣ်နာ်က့ အဝဲသ့ၣ်တပာ်လီၤဘၣ်ဒီး ပှၤထီၣ်န့ၢ်ဝ့ၢ်ဒီဖျၢၣ်ဒီး ပှၤထီၣ်သ့န့ၢ်ဝဲခဲလၢာ်န့ၣ်လီၤ. ဒီးလၢပှၤလၢအစံၣ်ဃီၤဝဲချုးတချုးဘၣ်ဂၤန့ၣ် အိၣ်တၢ်ထီၣ်ဝ့ၢ်ပူၤမနီၤ. စးထီၣ်ဖဲလါမၤရှး 7 သီ မၤတၢ်စးထီၣ်တၢ်ထီၣ်ဒုးမနီၤ ကချ့ၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဖဲကချ့ၣ်ကီၢ်စဲၣ်အကိပူၤ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ထီၣ်သ့န့ၢ်ဝဲအါဂီၢ်နီၤ. ခါအံၤခီန့ၣ် သ့န့ၢ်ဒီးဝဲဒၣ်ဒုၣ်ဒါသုးမီၤစိရိၤအစခါဝဲကွဲးလၢ လၢၢ်ကၠၢၤဝ့ၢ် ဒုၣ်ဒါသုးမီၤစိရိၤတခါနီၤ သ့န့ၢ်ဝဲဒၣ်ဝ့ၢ်န့ၣ် လၢၢ်ကၠၢၤဝ့ၢ်မနီၤ ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ် အါဂီၢ်မနီၤ. အပူၤဖဲမဟါန့ၣ် ပာ်ဖျါအဖျၢၣ် 40 ဃၣ်ဃၣ်လံနီၤ. ခဲအံၤန့ၣ် န့ၢ်အါထီၣ်ဒီးခဲအံၤဒ် ကမ့ၢ် 40 ဘျဲၣ်ထီၣ်လၢ 50 လံယဲနီၤ. ပှၤန့ၣ် ပှၤကသ့န့ၢ်က့ၤလီၤ ပှၤဝ့ၢ်လီၤနီၤ အိၣ်ထီၣ်က့ၤလၢဝ့ၢ်ခိၣ်တဖျၢၣ်တဖျၢၣ်လီၤ. တဟဲန့ၣ် ကအိၣ်ထီၣ်က့ၤလၢမြစ်ကြီးနား မြစ်ကြီးနား မ့ၢ်န့ၢ်လီၤဒၣ်တၢ် န့ၢ်ဝဲကီၢ်စဲၣ်နီၤ ကချ့ၣ်ပၤနာ်က့ မ့မ့ၢ်လၢဆီန့ၣ်ဒၣ် ဆီန့ၣ်သ့ဝဲန့ၣ်လၢာ်လံဃၣ်ဃၣ်လံနီၤ လၢဆီကီၢ်စဲၣ် ယါန့ၣ်ဂီၢ်န့ၣ် အိၣ်ထီၣ်လၢ AA နာ်က့န့ၣ် အိၣ်ထီၣ်က့ၤဝဲဒၣ်စစ်တွေမး အဝ့ၢ်ခိၣ်န့ၣ် ရခၢၣ်ကီၢ်စဲၣ်အဝ့ၢ်ခိၣ်န့ၣ် စစ်တွေ ဒီးတၢ်လီၢ်လီၢ်ဂၤန့ၣ် အိၣ်တတီၤခံတီၤဒံး တၢ်လီၢ်လၢအရေးကြီးလၢအိၣ်လၢကၠိန့ၣ် တၢ်သ့ၣ်တဖၣ်န့ၣ် ပှၤထီၣ်သ့န့ၢ်ဝဲကၠီလံနီၤ. ပှၤပှၤကန့ၢ်က့ၤ ပှၤကီၢ်စဲၣ်လီၤမးနီၤ. ဖဲအံၤန့ၣ် ခီပညီတဲဒၣ်ဖဲမဟါတနံၤမးနီၤ, မဟါတနံၤပှၤထီၣ်သ့န့ၢ်ဝဲန့ၣ် ပကွၢ် comment နီၤ, မဟါတနံၤန့ၣ် ပှၤထီၣ်သ့န့ၢ်ဝဲဒၣ် ကလံၤစိးပၤန့ၣ် မ့ၢ်လၢ လွဲၢ်ကၠဲမးနီၤ, မ့ၢ်ကလံၤထံးပၤဒီး အဝဲဒၣ်မဟါန့ၣ် ဖးပူၣ်မးနီၤ, ဖးပူၣ်န့ၣ် တၢ်ကစီၣ်ပာ်ဖျါလီၤမး တၢ်ကစီၣ်သန့ခဲလၢာ်န့ၣ် ပာ်ဖျါလၢပှၤထီၣ်သ့န့ၢ်ဝဲန့ၣ် ဖးပူၣ်နီၤ, ဘၣ်ဆၣ်နာ်က့န့ၣ် ပှၤတဲဒီးလၢ ပှၤဟဲက့ၤတၢ်မဲာ်ညါ ပှၤသုးဖိဟဲက့ၤတၢ်မဲာ်ညါအိၣ်နီၢ်က့နီၤ, တဲဒီးဝဲထီၣ်ဝဲတသ့တန့ၢ်ဘၣ်, ခီပညီသ့တန့ၢ်ဘၣ်န့ၣ် ဒ်သိးတၢ်ကစီၣ်ပာ်ဖျါန့ၣ် တဲဝဲလၢန့ၣ်လီၤမးနီၤ, 19 ဒီး 19 ဒီးဝဲဒၣ်အဗျူဟာသုးကလၢၤခံတီၤမးနီၤ, ဘၣ်ဆၣ်သနာ်က့ 19 န့ၣ် ဒ်သိးလၢ တၢ်ကစီၣ်ပာ်ဖျါထီၣ်ဝဲန့ၣ် တဲဝဲထီၣ်ဝဲသ့ဝဲန့ၢ်လံက့န့ၣ် 19 န့ၣ် အက့ၤအိၣ်ဖှိၣ်က့ၤလၢ ဗျူဟာကုန်း ခဲလၢာ်လီၤက့မးနီၤ, တၢ်ခဲလၢာ်န့ၣ် အဝဲဒၣ် လၢခံကတၢၢ်န့ၣ် ကဟဲက့ၤအိၣ်ဖှိၣ် ဗျူဟာကုန်း မးနီၤ. ဒီးတၢ်ကစီၣ်ယထံၣ်ဘၣ်တခါန့ၣ် ဘၣ်ဃးလၢဒုၣ်ဒါသုးမီၤစိရိၤအကဘီယူၤလၢဟဲခးလီၤတၢ်န့ၣ် ယထံၣ်ဘၣ်ဒီးတၢ်ကစီၣ်တခါ တနီၤနီၤန့ၣ် ပှၤသဝီဖိန့ၣ် အတဲဝဲန့ၣ် တဲလၢကဘီယူၤ တတဲလၢ drone မးနီၤ, တၢ်ကစီၣ်ပာ်ဖျါန့ၣ် ကွဲးလၢဒၣ်ကဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤဒီး drone နီၤ, ဘၣ်ဆၣ်သနာ်က့န့ၣ် သဝီဖိန့ၣ် တဲဝဲဒၣ်တမ့ၢ် drone ဘၣ် ယနာ်ဒၣ်တၢ်ကစီၣ်ဒိၣ်ရၣ် တၢ်ကစီၣ်ဒိၣ်န့ၣ်ကဘီယူၤသုးလၢညါမ့ၢ်ဝဲ တၢ်လၢကဘီယူၤသုး jet fighter န့ၣ် တၢ်ကစီၣ်တဒိၣ်ဘၣ် ကစီၣ်လီၤဝံၤဝံၤယဲၢ်မးနီၤ, အန့ၣ်ခါန့ၣ် စီၣ်သုးကဘီယူၤ စီၣ်ဒိၣ်ရၣ်နီၤ တဲဝဲဒၣ် စီၣ်ကျူကျူကျါကျါတဲဒၣ် ဟဲတဘျီန့ၣ် ခံနၣ်ရံၣ်မးတဲဒၣ်, တဘျီယထံၣ်ဘၣ်တၢ်ကစီၣ်တခါယန့ၣ် post လီၤဝဲန့ၣ် တဲဝဲဒၣ်တၢ်ဟဲတၢၤလီၤမ့ၣ်ပိၢ်ဖးဒိၣ်န့ၣ် တၢ်ဟဲတီဝဲလၢ ကဘီယူၤလၢပှၤဒိးဝဲမးနီၤ, ခီဖျိ ကုန်တင်လေယာဉ် န့ၣ် ကဘီယူၤလၢ ပှၤဆှၢတၢ်ဖိတၢ်လံၤ မ့ၢ်ကဘီယူၤလၢ ကဘီယူၤလၢပှၤဒိးဝဲန့ၣ်နီၤ, ကဘီယူၤလၢပှၤဒိးညီနုၢ်ဘၣ်န့ၣ်နီၤ, ကဘီယူၤဖးဒိၣ်န့ၣ် ကမ့ၢ်သ့နီၤ ဒ်သိးပှၤတဝီဖိတဲနီၤ တၢ်သီၣ်ဒိၣ်မးန့ၣ် ကဘီယူၤလၢန့ၣ် ယူၤသီၣ်ဒိးဝဲန့ၣ် သီၣ်ဝူနီၤ, အဝဲတဲန့ၣ် ပှၤဟဲဘျီဘျီန့ၣ် ကနၣ်တကဲဝဲကလုၢ်န့ၣ် မ့ၣ်ပိၢ်န့ၣ်တၢၤလီၤဃီၤဝဲန့ၣ် သီၣ်ကျူကျါကျူကျါန့ၣ် ဒ်သိးတၢ်ကစီၣ်ပာ်ဖျါန့ၣ်တဲမ့ၢ်နီၤ တၢၤလီၤဘျီန့ၣ် ဖျၢၣ် 40 50 လၢကယၤကယၤဘျဲၣ်မးနီၤ, အတအိၣ်ဃိန့ၣ် အတဲဒၣ် ပှၤဖံ အဝဲဒၣ် ဖံမဲာ်တရိလၢကဲဒီတပၤန့ၣ် အတဲပှၤမးနီၤ တၢ်ဟဲထံၣ်ဒီး အိၣ်သီၣ်တၢ်ကဒီဒူၣ်ဝဲ ဘီဘျုးညါ တဲဒၣ်အတအိၣ်ဃိန့ၣ် ပှၤလဲၤထီၣ်ခးဝဲန့ၣ် အဝဲသ့ၣ်အိၣ်တဘူၣ် တၢ်လၢမဲာ်တရိဃီန့ၣ် အိၣ်ဝဲ ဘူးလၢဝဲဒၣ် ဗျူဟာကုန်း န့ၣ် ကနၣ်ဝဲလၢပှၤဟဲခးတၢ်ဘျီ အိၣ်ဝဲသ့ဘၣ် ကံထီၣ်ဝဲဆူယၢ်ကွဲးလ့တပၤန့ၣ်နီၤ လၢဖၣ်ပူၣ်ပၤန့ၣ် လၢဝဲဒၣ်နံၣ်ဒိးထၣ် လၢနံၣ်ဒိးကျိလၢ ဝၣ်ဒိးထၣ် တၢ်လီၢ်ကျါန့ၣ်နီၤ လၢယၢ်ကွဲးလ့စီၤခါကၠီၤလ့ၤတၢ်လီၢ်န့ၣ် စးလၢအိၣ်ဖဲန့ၣ် ဃုသီညါ အိၣ်ဖဲတံၢ်တၢ် တဘျီန့ၣ် ကဘီယူၤန့ၣ် ဟဲတၢၤလီၤတၢ်န့ၣ် တၢ်ခိၣ်န့ၣ် ဟဲယူၤသီၣ်ဒိၣ်တၢ် ဟဲယူၤန့ၣ် တၢၤလီၤမ့ၣ်ပိၢ်န့ၣ် အတၢ်သီၣ်ကရုကရုတဝဲန့ၣ် အတၢ်သီၣ်လီၤန့ၣ် တဲဝဲဖိသၣ်န့ၣ် သီၣ်ဒိၣ်နီၢ်မံၤလီၤ, ဘၣ်တဲလဲၣ် အဝဲဒၣ် ဘၣ်အိၣ်လၢအဒိၣ်ထီၣ်တကဲးန့ၣ် တၢ်သီၣ်တဒိၣ်ဘၣ်တဒၣ်, တဟဲတဝီ, ဟးလၢခံလၢခံဟဲလီၤန့ၣ် တမ့ၢ်လၢအဝဲဒၣ်တၢ်ဟးန့ၣ်ဘၣ်ဒၣ် မ့ၣ်ပိၢ်လဲၤလဲၤလီၤန့ၣ်, ဒီးတၢ်သ့ၣ်ညါကလုာ်ကလုာ်ကလုာ် ဟဲတဘျီန့ၣ် ကွၢ်နၣ်ရံၣ်မုၢ်နီၤဒၣ် တံာ်တာ်ဝဲဒၣ် 2 နၣ်ရံၣ်န့ၣ် ဟဲတဘျီန့ၣ်ဒၣ်, အိၣ်ဘူးလဲၤဝဲလဲၣ်ဒၣ် တလီၤလၢ်န့ၣ်ဒၣ် တၢ်တဘၣ်ဒံးတဘၣ်ယဘၣ်န့ၣ် တၢ်ယူၤကံယဲၢ်ဒၣ်, မ့ၢ်အသီၣ်န့ၣ်သီၣ်ဖးဒိၣ်ကံ, ကန့ၣ်အဃိန့ၣ် အဝဲသ့ၣ်န့ၣ် စံၣ်ထီၣ်ဝဲဒၣ် ဟဲတုၤဝဲလၢ သီၣ်လဲၤထၣ်တနီၤနီၤ အိၣ်တီၤလၢကျဲတီၤတနီၤ, အိၣ်ဝဲတဘျုးတီၤနၤ လၢဟဲလဲၤပှၤကွၢ်ဆၢထီၣ်ဒၣ် တၢ်ပၢဆှၢကရူၢ် ပှၤကွၢ်ဆၢထီၣ်ပှၤကံၣ်မုၢ်ဂၢ်ဖျိ တၢ်ကရူၢ် တၢ်ကရၢသ့ၣ်တဖၣ်န့ၣ် ပာ်ပနီၣ်အလီၢ်န့ၣ် အိၣ်တနီၤ, နာ်က့ဒီးပှၤဟဲစံၣ်ထီၣ်လၢ သီၣ်လဲၤထၣ်တကပၤနာ်က့န့ၣ် နီၢ်နီၢ်န့ၣ် ပဝဲဒၣ် ခိၣ်နၢ်သ့ၣ်တဖၣ်မ့ၢ်သ့ၣ်ညါလၢပှၤကွၢ်ဆၢထီၣ် ဖိသ့ၣ်တဖၣ်မ့ၢ်သ့ၣ်ညါန့ၣ် ကြၢးလၢ ဃုသ့ၣ်ညါဝဲန့ၣ် ထၢဝဲစရူးစရီနီၤ, မ့ၢ်သ့ၣ်က့ဒီး ဖဲမၤစၢၤသ့ဒီး အဝဲဒၣ်မၤစၢၤကီၢ်က့န့ၣ် ဆိကမိၣ်နီၤ, မ့ၢ်လၢတၢ်အဝဲသ့ၣ်ဟဲစံၣ်ဝဲဒၣ်တၢ်မၤစၢၤန့ၣ်နီတမံၤဘၣ်, နာ်က့ ဖဲသးဟဲအိၣ်ဖံးဝဲဒၣ်ယၣ်ကွဲးလံအဆၢကတီၢ်န့ၣ် သးကီၢ်ကၠီၤလိာ်တၢ်လီၤနၤ, တၢ်မၤစၢၤန့ၣ်န့ၢ်က့ၤဒၣ်, ဒ်သိးတၢ်ကစီၣ်ပာ်ဖျါအသိးမနီၤ ပှၤမ့ၢ်နွံဂၤန့ၣ် ပှၤဟ့ၣ်လီၤဟုသးတဒၢ, အတထၢၣ်ဒီးတဒၢမး, သးန့ၢ်ဘၣ်တၢ်ဟုသးန့ၣ်, ဘၣ်ဆၣ်နာ်က့ဒီး သးဟဲစံၣ်ထီၣ်လၢပှၤဟုသးန့ၣ် ပာ်ထီၣ်န့ၢ်က့ၤပှၤဖဲန့ၣ်မနီၤ, ဟဲဝံထီၣ်ကဲအါဒၣ်, တၢ်မၤဟဲထီၣ်ဃာ်န့ၣ် တဲပျးယၤမဟါန့ၣ် ဟဲဝံထီၣ်ဃုာ်ဟုသးယဲနၤ, တဲဟုသးကကၠီဃီနၤဒၣ်, တၢ်ဘၣ်မၤဒ်လဲၣ်, နတနီၤနီၤန့ၣ် ယတၢ်မၤအိၣ်ဒီး ယမ့ၢ်မၤတၢ်ဒီးယၤဒီး အန့ၢ်ဘၣ်တၢ်မၤလဲၣ်ဒီး တၢ်သးကပှဲၤအီၣ်ဟုသး, တနီၤနီၤန့ၣ် ပှၤသးပှၢ်န့ၣ် တၢ်အီၣ်နီၣ်ဟုသးမၤတန့ၢ်ဒၣ်, ကဘၣ်အီၣ်ဟုသးကပုာ်မး, တၢ်ခဲလၢာ်တၢ်ကီလီၤနီၤ. အဝဲယကစးတဲဒီး အဖဲမဟါန့ၣ်ဒုးသုးမီၤစိရိၤတၢ်သံစရီနီၤ. ဘၣ်တနံၤညါတၢ်အိၣ်စှၤလီၤ ယတဲမုၢ်လဲၣ်နၤ, တနံၤညါအံၤ တၢ်ကစီၣ်န့ၣ် ဖဲမူမီၢ်နီၤ, အတၢ်စရီတပာ်ဖျါဒံးဘၣ်နီၤ, ဖဲပှၤထီၣ်သ့ဝဲစခါမံၤတဲမ့ၢ်နီၤ, တဲဝဲကချင်ပြည်နယ် မိုးမောက်မြို့နယ်န့ၣ် အသေများမည်နီၤ, ခီပညီတၢ်သံအါမးနီၤ, ကချ့ၣ်ကီၢ်စဲၣ် မိုးမောက်ကီၢ်စဲၣ်ပူၤန့ၣ် သံအါဒၣ်, ပကိးဝဲလၢအိၣ်ဖိန့ၣ် သံအဂၤ 10 နီၤ, တၢ်န့ၣ်မ့ၢ်လၢ ဘၣ်တဲလဲၣ် အိၣ်ဖိကီၢ်စဲၣ်န့ၣ် မ့ၢ်ဝဲဒၣ်လၢ ကီၢ်သူလ့ၤပၢပြးသ့သ့ယဲနီၤ သုးက့ခံနီၤ, အန့ၣ် အသုးကျိၤထီၣ်မး ပထုးဝဲဒၣ်မ့ၣ်ပိၢ်နီၤ, တၢ်သံဝဲဖဲန့ၣ်အဂၤ 10, တၢ်ကစီၣ်ယထံၣ်ဘၣ်ထီၣ်, ဒီးလၢမကွ့ကီၢ်ဒိၣ်လၢစလ့ကီၢ်ဆၣ်ပူၤန့ၣ် သံတဂၤနီၤ, မန္တလေးကီၢ်လၢသဘ့ၣ်က့န့ၣ် သံဝဲအဂၤ 10, ဖီၣ်သမူန့ၢ်ဝဲဒၣ်သၢဂၤနီၤ, မန္တလေးကီၢ်လၢမြင်းခြံကီၢ်ဆၣ်န့ၣ် သံဝဲလွံၢ်ဂၤနီၤ, စကဲကီၢ်လၢရွှေဘိုကီၢ်ဆၣ်န့ၣ် သံဝဲသၢဂၤ, စကဲကီၢ်လၢပလဲကီၢ်ဆၣ်န့ၣ် ဖီၣ်သမူဝဲန့ၣ်တဂၤ, တနီသရံၣ်လၢတနီသရံၣ်ကီၢ်ဆၣ်န့ၣ် ဟဲပာ်လီၤတၢ်စုကဝဲၤတဂၤနီၤ, အဝဲဒၣ်သုးက့လွံၢ်ကဝီၤ, ခဲလၢာ်မဟါန့ၣ် ဒုးသုးမီၤစိရိၤအသံဒီးပာ်လီၤတၢ်စုကဝဲၤန့ၣ် အိၣ်ဝဲဒၣ်အဂၤ 30 နီၤ, မ့ၢ်လၢပဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် တအိၣ်ဝဲနီတဂၤဘၣ်နီၤ, မ့ၢ်တၢ်ကစီၣ်လၢအမုာ်လီၤနီၤ, တၢ်ကစီၣ်ခဲလၢာ်ဝဲပှဲၤလၢစံးဘျုးဘၣ်က့ၤ မိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤတၢ်ဘျုး.